ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ မုၣ်ကမဲဖိဃဲ ယွၤဆိၣ်ဂ့ၤသုကိးဂၤဒဲး, ဒီးကနၣ်ဘၣ်ဝဲဒၣ်အဝဲန့ၣ် ပ PDF ဖိသ့ၣ်တဖၣ်အတၢ်သးဘၣ်ဒိ လၢသုးက့လွံၢ်ပှၤဘၣ်မူဘၣ်ဒါ လၢအမၤသကိးဒီးပယီၤသ့ၣ်တဖၣ်, လၢသုးက့လွံၢ်လၢအမၤတံာ်တာ်ဒီးသုးမီၤစိရိၤသ့ၣ်တဖၣ် ဒီးယကပာ်လီၤဝဲဒၣ် တၢ်ကစီၣ်တခါအံၤ လၢအကတိၤဝဲလၢပယီၤကျိာ်, အဝဲသ့ၣ်န့ၣ် အကစၢ်တဲဝဲလီၤ, အဝဲသ့ၣ်တဲဝဲသးကဲပယီၤ, ဘၣ်ဆၣ်န့ၣ် အသးထံၣ်ဘၣ်ပှၤကညီအတၢ်တူၢ်ဘၣ်ခီၣ်ဘၣ်အံၤ သးဘၣ်ဒိဒိၣ်မး, ဒီးပှၤကညီအတၢ်ပၢၢ်ဆၢယံာ်အံၤ ခီဖျိသးလၢပှၤမၤအီၤအဆါ, အတကွၢ်လၢအပှၤကလုာ်အဂီၢ်ဘၣ်, ကွၢ်ဒၣ်လၢပှၤတဂၤ ပှၤတကရူၢ်အဂီၢ်အဃိန့ၣ် တၢ်ပၢၢ်ဆၢယံာ် အဝဲသ့ၣ်တဲဝဲဘၣ်လီၤ. ဘၣ်လီၤ. အဃိန့ၣ် ပှၤလၢအမၤန့ၢ်ပယီၤအတၢ်မၤဒီး အမၤန့ၢ်ပယီၤအတၢ်မၤ ဒီးလဲၤဆှၢန့ၢ်ပယီၤတၢ်အီၣ်မ့ၢ်ဂ့ၤ, လဲၤဆှၢန့ၢ်ပယီၤတၢ်လိၣ်တၢ်လဲၤသ့ၣ်တဖၣ်ခဲလၢာ်မ့ၢ်န့ၣ် သုးခိၣ်မတၤသရၣ်မတၤ ယတကိးဒီးမံၤဘၣ်. ယနၢ်ဟူပှၤကိးဒီးမံၤန့ၣ်ဒီဒူၣ်လံ, အဃိန့ၣ် ယတကိးဒီးမံၤဘၣ်. ဒီးယတဲဒၣ်ဝံၤဒီး ယကပာ်လီၤဝဲဒၣ် အဝဲန့ၣ် PDF ဖိသ့ၣ်တဖၣ်အတၢ်ကတိၤလၢအတၢ်သးဘၣ်ဒိ တဲဝဲဒၣ်လၢ အဝဲဖဲမဟါတနံၤန့ၣ် အဝဲသ့ၣ်ကလဲၤဆှၢဝဲဒၣ်ပှၤဘၣ်ကီဘၣ်ခဲဖိသ့ၣ်တဖၣ် အယံာ်အဆ့တၢ်တအီန့ၣ် တၢ်တပျဲအီၤဘၣ်. ခီဖျိလၢအဝဲန့ၣ် သုးက့လွံၢ် လၢအဝဲန့ၣ် KNLA KNDO တသ့ၣ်ညါဘၣ်, သုးက့လွံၢ် KNU ကိးဒ်ကိးလၢ KNU အသုးမုၢ်သ့ၣ်တဖၣ်န့ၣ် အဝဲသ့ၣ်သုးက့လွံၢ်အပှၤသ့ၣ်တဖၣ်န့ၣ် တၢ်တပျဲဘၣ်. ဒီးအဝဲတဲဝဲတၢ်ဂၢၢ်ဖးဒိၣ်ညါ ဒီးပှၤဘၣ်ကီဘၣ်ခဲဖိသ့ၣ်တဖၣ် အါထံပှၤကညီဖိလီၤ. ဘၣ်မံလၢလၢၢ်ကဆူးလ့ကဆူး, ဒီးအဝဲသ့ၣ်တဖၣ်န့ၣ် လၢအဝဲသ့ၣ်တဖၣ်မ့ၢ်ပှၤလၢအမၤစၢၤတၢ်အဃိန့ၣ် အဲၣ်ဒိးလဲၤမၤစၢၤတၢ်တပျဲကျဲဘၣ် တထံၣ်, ဒီးခံထံၣ်တထံၣ်န့ၣ် တဲတၢ်ဂၢၢ်တုၤဒၣ်လဲာ် နမံနလုၢ်ယၢ်ခံကထြၢမးန့ၣ် နမံတန့ၢ်ဘၣ်. မ့မ့ၢ်လၢထံဖိကီၢ်ဖိ ပပှၤကလုာ်ပှၤကညီသ့ၣ်တဖၣ် စံၣ်အလီၢ်န့ၣ် ယၢ်တအိၣ်ဆ့တအိၣ် ဘၣ်ချံဘၣ်ဂၢၢ် အဃိန့ၣ် အသးဘၣ်ဒိဒိၣ်မး လၢပပှၤကညီတၢ်တူၢ်ဘၣ်တခါ, ဒီးခံခါတခါန့ၣ် အဝဲတၢ်ဂ့ၢ်ပိာ်ထွဲအခံလၢအဝဲ သုးက့လွံၢ် သုးရ့ၣ်ဖဲန့ၣ်တဘ့ၣ်ခံဘ့ၣ်န့ၣ် အဝဲသ့ၣ်တဖၣ်န့ၣ် လဲၤလွဲနုာ်ကွဲနုာ်ဝဲဒၣ် PDF ဖိသ့ၣ်တဖၣ် တဲမ့ၢ်အတၢ်ဟဲနုာ်လီၤ ဟဲနုာ်လီၤဝံၤဘျီန့ၣ် ကဟ့ၣ်ဝဲကျိၣ်ဟ့ၣ်ဝဲဝး, ဒီး PDF ဖိသ့ၣ်တဖၣ်န့ၣ်ဟီန့ၣ် ခီဖျိသးလၢအကျိတအိၣ်ဝးတဝးဒီးအလိၣ်ဘၣ်ကျိဝး ဒီးအဲၣ်ဒိးဒုးထီဒါသုးမီၤစိရိၤလီၤ. ဘၣ်ဆၣ်တုၤလၢအဟဲဘျီန့ၣ် ပှၤ အတဲဝဲလၢ ကၠၣ်ဘ့ၣ်စွဲမး ဒ်သိးပှၤတမျးန့ၢ်အီၤ အဝဲသ့ၣ်တဖၣ်န့ၣ် အဟဲထီၣ်ဝဲပှၤ 40 50 န့ၣ် ပှၤတပာ်တပူၤဃီလၢၤဘၣ် ပှၤလဲၤပာ်လၢနပာ်ယဲၢ်ဂၤ လၢနပာ်ဂၤ 10 လၢနပာ်ဃုဂၤ ပှၤမၤအီၤကန့ၣ် အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် အတၢ်ဆဲးကျိးဆဲးကျၢအိၣ်, ဒီးအဂၤတဂၤန့ၣ် အတဲဝဲဒၣ်လၢ အဖီၣ်ဖိ, ဒီးအဝဲသ့ၣ်န့ၣ် တၢ်တဟ့ၣ်ဒုးဖီၣ်ဖိဘၣ်, မ့ၢ်ဖီၣ်ဖိန့ၣ်တၢ်ကမၣ်ဒီး ပှၤသုးဖိလၢ PDF ဖိဖီၣ်ဘၣ်ဖိတဂၤ, အဖီၣ်ဖိဒီးတဲဖိအဃိန့ၣ် တၢ်တီၢ်တၢ်မၤဆါန့ၣ် တူၢ်ဘၣ်ဖးနးဖုညါတခါ, အဃိန့ၣ် အဝဲသ့ၣ်ဃ့ထီၣ်စ့ၢ်ကီးဝဲလၢ NUG ပဒိၣ်ပှၤလၢအတၢ်ကဟံးထီၣ်ဂ့ၢ်ဝီလၢ KNU သုးမုၢ်တဖုလၢအအိၣ်ဝဲဖဲ သုးက့လွံၢ်သ့ၣ်တဖၣ်န့ၣ် ဆှၢန့ၢ်ပယီၤတၢ်အီၣ် နဲၣ်န့ၢ်ပယီၤကျဲ ဆှၢန့ၢ်ပယီၤတၢ်ချံတၢ်သၣ်, ဒီးမၤဘၣ်ဒိဝဲဒၣ် PDF ဖိသ့ၣ်တဖၣ်တခွဲးတယာ်, အဝဲန့ၣ်ဃ့ထီၣ်စ့ၢ်ကီးဝဲတၢ်ဂ့ၢ်တၢ်ကျိၤတခါ, ဒီးခံခါတခါန့ၣ် တဲစ့ၢ်ကီးဝဲလၢ KTLA လၢကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် လၢကလဲၤခးဝဲဒၣ်သုးမီၤစိရိၤအဂီၢ်န့ၣ် တမ့ၢ်တၢ်ညီဘၣ် ခီဖျိသးလၢအဝဲသ့ၣ်တဖၣ်န့ၣ် ဆီလီၤဃာ်ဝဲဒၣ် PDF ဖိသ့ၣ်တဖၣ် မ့ၢ်လဲၤခးတၢ်ကခးဆိဝဲ လၢ PDF ဖိသ့ၣ်တဖၣ်, အဃိန့ၣ် တၢ်အိၣ်သးတခါအံၤအဖီခိၣ်န့ၣ် တမ့ၢ်တၢ်ဂ့ၤဘၣ် ပနၢ်ဟူန့ၣ် တမ့ၢ်တၢ်ဂ့ၤဘၣ် တဂ့ၤလၢပှၤကညီအဂီၢ်ဘၣ်. ပပှၤကလုာ်မၤသကိးဒီးဒုၣ်ဒါသုးမီၤစိရိၤပသ့ၣ်ညါ, ပပာ်ခူသူၣ်စၢၤအီၤ, အဃိန့ၣ် အမိၢ်အတဲဝဲလီၤ ပဒုးခူသူၣ်တၢ် ပခးခူသူၣ်တၢ်န့ၣ် တၢ်ခူသူၣ်ခါန့ၣ်လီၤ ယဆိကမိၣ်, အဃိန့ၣ်န့ၣ် ခဲအံၤန့ၣ် ပယီၤဖိသ့ၣ်တဖၣ် PDF ဖိသ့ၣ်တဖၣ် ပာ်ဖျါထီၣ်လံ အတၢ်တူၢ်ဘၣ်ခီၣ်ဘၣ်လၢသုးက့လွံၢ်ပူၤအကလဲၣ်, လၢ KNU ပၢပြးတပၤတၢ်ဆီၣ်တံၢ်မၤနၢၤအီၤကလဲၣ်, ဒီးတဲအီၤဒီးတဲဝဲလၢကမၤလၢထံကီၢ်ဒီးပှၤကလုာ်ဘၣ်ဆၣ်န့ၣ်န့ၣ် အတၢ် ပတဲလဲၣ် မၤတၢ်လၢကိးကၠိစိ မၤတၢ်လၢပှၤတဂၤအဂီၢ် ပှၤတဒူၣ်အဂီၢ်, အဃိန့ၣ် အဲၣ်ဒိးတဲဝဲဒ်န့ၣ် တုၤလၢ ပှၤပယီၤဖိသ့ၣ်တဖၣ်မၤနဲၣ်အိၣ်လၢခူလၢပှဲၤမး ဟဲထီၣ်တုၤလၢနကျါမး တဲထီၣ်နၤကဲန့ၣ် မ့ၢ်ထီၣ်ဘးန့ၣ် အသ့ၣ်ညါနဂ့ၢ်ဖးဒိၣ်လံ. အဃိန့ၣ် တၢ်ဂ့ၢ်တၢ်ကျိၤဝဲန့ၣ် တမ့ၢ်ယကးကိးဘၣ် ဒီးအဝဲသ့ၣ်တဲဒီးယကပာ်လီၤသုကနၣ်သကိး, ပှၤလၢအနၢ်ပၢၢ်ပယီၤကျိာ်ကျါဒီး ရှဲပၠးပှၤလၢအတနၢ်ပၢၢ်, ယအဲၣ်ဒိးတဲဒ်န့ၣ်, ဘၣ်မနုၤမ့ၢ်တၢ်သးတမုာ်ဖးဒိၣ်တခါ လၢ အဝဲန့ၣ် ပပှၤကလုာ်လၢအဖီၣ်တၢ်စုကဝဲၤ ဒီးဘၣ်မၤစၢၤဒုၣ်ဒါတၢ်မၤ, ဒီးပှၤလၢအကဒုးထီဒါသုးမီၤစိရိၤကျါ မၤတံာ်တာ်ဝဲ တဲဟးဂီၤဝဲ, အဃိန့ၣ်မ့ၢ်တၢ်သးဘၣ်ဒိဒိၣ်မး. အဃိန့ၣ် ဆၢကတီၢ်ခဲအံၤတဒ်သိးလၢညါခီဘၣ်, သုမၤဘံၣ်မၤဘၢတၢ်တဘၢဘၣ်, သုမၤသကိးဒီးပယီၤတဲမၤပယီၤ, သုဒုးပယီၤမ့ၢ်တဘူၣ်န့ၣ်အိၣ်ဃဲး တဘၣ်တဲအါတဲဂီၢ်တဂ့ၤ, ပှၤလၢအဒုးဘူၣ်ကဒုးဒၣ်ဝဲ, မၤတံာ်တာ်တဂ့ၤ, မၤတံာ်တာ်တဂ့ၤ, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် သုးမီၤစိရိၤဒီး အဝဲန့ၣ် ကညီဖီၣ်တၢ်စုကဝဲၤလၢ အဝဲပျ့ၤတဝဲၢ်တကပၤ လၢအဝဲသုးက့လွံၢ်တကပၤန့ၣ် အတၢ်မၤသကိးအိၣ်န့ၣ်လီၤတံၢ်, ဘၣ်မနုၤလဲၣ် မုၢ်ကျိၤဝဲၤကွာ်တၢ်ဘျၣ်ထွဲအိၣ်လီၤန့ၣ်, ဒီးပသ့ၣ်ညါလၢပပဒိၣ်ကွဲၤထူဝ့စ့ၢ်ကီးန့ၣ် အတၢ်ဘျၣ်ကဲမုၢ်ကျိၤဝဲၤကွာ်ဖဲန့ၣ်အိၣ်လီၤ. ယနာ်စ့ကၤဖဲန့ၣ်န့ၣ် အဝဲန့ၣ် ရ့ၣ်နီၣ်သိ ရ့ၣ်နီၣ်ပဲလါအကျါန့ၣ် ဟဲလၢန့ၣ်လီၤ. အဃိန့ၣ်တၢ်အိၣ်သးတကျါန့ၣ် ပနၢ်ပၢၢ်, ပသ့ၣ်ညါ ပတတဲဘၣ်ကီး. အဃိန့ၣ်ခဲအံၤန့ၣ် အဝဲန့ၣ် PDF ဖိတဖၣ်ပာ်ဖျါထီၣ်လံ, ပာ်ဖျါထီၣ်လံအဃိန့ၣ် ခံတလဲလၢာ်လီၤ. အဃိန့ၣ်ခဲအံၤန့ၣ် ဘၣ်ဖျဲၣ်တပၤ ဘၣ်ဖျဲၣ်တပၤ ပတတဲဘၣ်, ပပှၤကညီဖိတမံၤ automatic န့ၣ် ဟးဂီၤလီၤ. ပတၢ်ပၢၢ်ဆၢမံၤလၢအမၤဝဲဒၣ် မၤသကိးဒီးပယီၤသုးမီၤစိရိၤကျါန့ၣ် အမံၤဟးဂီၤလီၤ. ခါဆူညါန့ၣ် သုတၢ်ဂီၤတၢ်ဖီၣ်ကထီၣ်လၢသုဆှၢန့ၢ်ပယီၤတၢ်အီၣ် သုပၠးန့ၢ်ပယီၤကျဲဧါ, ဒ်န့ၣ်ကျါ သုတၢ်ဂီၤတၢ်ဖီၣ်ကထီၣ်လီၤ. မ့ၢ်ထီၣ်န့ၣ် အကဘၣ်ဆါဒၣ်ပှၤကညီလီၤ, အလီၤမ့ၢ်ဆှးဒၣ်ပှၤကညီလီၤ. အဃိန့ၣ် ခဲအံၤန့ၣ် ပလီၢ်ကီထံလီၢ်ကီကီတမ့ၢ်ဧါ, ပလီၢ်ကီပဖိပလံၤလၢခံတဖုကအိၣ်ဘၣ်မုာ်မုာ်ခုၣ်ခုၣ်တမ့ၢ်ဧါ. ဒီးပကဒုးသကိးဃူဃူလၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ဒီးသုးခိၣ်ကျၢၢ်တၢခံ ဒီး KTLA သုးခိၣ်ကျၢၢ်နဲၣ်လီၤလံဒီး KTLA သုးခိၣ်ကျၢၢ်နဲၣ်လီၤလၢ သုးမီၤစိရိၤပဘၣ်ရှဲလၢပၠး ဒီးသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ထုးထီၣ်တၢ်ကလုၢ်လၢတၢ်သးတဖျၢၣ်ဃီမး လၢပကရှဲပယီၤပၠး, ဘၣ်မနုၤအဃိသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်န့ၣ် တက့ဒီးမၤမ့မ့ၢ် တက့ဒီးမၤမ့မ့ၢ်န့ၣ် ယနၢ်တပၢၢ်ဘၣ်. အဃိန့ၣ်မ့ၢ်သုးခိၣ်ကျၢၢ်ပှဲၤဂၤလဲၣ်လဲၣ်လၢ KNLA ဒီး KNDO န့ၣ် သုးခိၣ်ကျၢၢ်တပှဲၤဂၤပတသ့ၣ်ညါဘၣ်. အဃိယအဲၣ်ဒိးတဲ သုမ့ၢ်ယပှၤကလုာ်, သုမၤကန့ၣ်ပမ့ၢ်ဟးဂီၤ ပတူၢ်ဘၣ်တမုာ်ဘၣ်, ပတူၢ်ဘၣ်တမုာ်ဘၣ်. အဃိန့ၣ်န့ၣ် ထံဖိကီၢ်ဖိ ကီၢ်ပူၤကီၢ်ချၢခဲလၢာ် ပကနၢ်ပၢၢ်သကိးတၢ်တခါအံၤ, ပကကနၣ်သကိးတခါအံၤ, ပကတဲလၢတဘၣ်ဃးဝဲတဘၣ်တဲဒံး, ဘၣ်ဃးကနၣ်, ဘၣ်ဃးမုၢ်နီၢ်, ပဒုးပယီၤ, ပလီၢ်ကီထံလီၢ်ကီကီၢ် ပလီၢ်ကီတၢ်သဘျ့ ပပှၤကလုာ်တူၢ်ဘၣ်တၢ်တၢ်အနံၣ်တမ့ၢ်လၢခဲအံၤဒီး ကၠိကၠိဃၣ်ဃၣ်လဲၣ်ဒီး သုမ့ၢ်တဲလၢသုတဒုးတၢ်ဘၣ်အဃိဒီး ပှၤကညီအိၣ်မုာ်ခုၣ်ဒီး တၢ်လၢထိတၢ်မုာ်တၢ်ခုၣ်အဆၢကတီၢ်ဒီး ဒဲကဝီၤကျါမး တက့ၢ်ဘၣ်နီတဂၤနီတဒူၣ်ဘၣ်လီၤ. တအိၣ်ဘၣ်မုာ်မုာ်ခုၣ်ခုၣ်ဘၣ်လဲၣ်. တအိၣ်ဘၣ်ပှၤဒီးတၢ်နးထီၣ်နးထီၣ်ဒီး တၢ်ဟဲယူၢ်လီၤပှၤ တၢ်ဟဲတုၤလၢသူမွဲကျိဃိၣ်လိာ်ကျိလံမ့ၢ်ဘၣ် နမ့ၢ်တဆၢထၢၣ်မၤဂ့ၤဘၣ်န့ၣ် နကလဲၤဝံၤဖဲလဲၣ်. နကလဲၤယိၤကီၢ်န့ၣ် ယိၤတပာ်နၤထံဖိကီၢ်ဖိဘၣ်. သုဝဲသ့ၣ်သုကဲခိၣ်ကဲနၢ်ဒီး သုကျိၣ်စ့အိၣ်ဒီးသုအိၣ်တသ့မူအိၣ်မူဘၣ် ထံဖိကီၢ်ဖိကွၢ်လိသုတဘၣ်ဘၣ်. အဃိန့ၣ် တၢ်မၤတခါန့ၣ် အဆၢကတီၢ်ဘၣ်လံ. အဃိန့ၣ် ပှၤလၢမၤပယီၤတၢ်မၤဒ်ဒီး တၢ်ကဘၣ် report ထီၣ်အီၤ တၢ်ကဘၣ်ပာ်ဖျါထီၣ်အီၤ ဒီးအတအဲၣ်ပှၤကလုာ်ဘၣ်ဒီး တြၢၤကလာ်လီၤ. နမ့ၢ်အဲၣ်ပှၤကလုာ် နတလိၣ်မၤဘၣ်. ခဲအံၤန့ၣ် ပှၤကလုာ်အီၤမ့ၢ်မဲာ်ထံမဲာ်နိ ဘၣ်ကိၢ်ဘၣ်ဂီၤ ဘၣ်နးဘၣ်ဖှီၣ် ဘၣ်ဟီၣ်ဘၣ်ယၢၤ သိဒူသ့ၣ်တဖၣ်ဒုးတၢ်ဟ့ၣ်လီၤကွံာ်သးသမူ PDF ဖိသ့ၣ်တဖၣ်ဟဲထီၣ်ဒုးကနၤတၢ်ဟ့ၣ်လီၤကွံာ်သးသမူ မိၢ်တထံၣ်ဘၣ် ပၢ်တထံၣ်ဘၣ် ပုၢ်တထံၣ်ဘၣ် ဝဲၢ်တထံၣ်ဘၣ် ဟဲတူၢ်သံသး ဒ်သိးအဝဲသ့ၣ်တဲဝဲကလီၤ ပဘၣ်ပျံၤမ့ၢ်အီၤလဲၣ်န့ၣ် ကိးညါဒံး ဘၣ်ပျံၤလၢပှၤကညီအဒိၣ်ထီၣ်ဒီး အဃိန့ၣ် တၢ်ဂ့ၢ်တခါအံၤန့ၣ် အတကတၢၢ်ဘၣ် ဟဲသီၣ်ထီၣ်လံ. အဃိန့ၣ် သုးက့လွံၢ် ပှၤဘၣ်မူဘၣ်ဒါသ့ၣ်တဖၣ် သုတၢ်ဖံးတၢ်မၤအတဘၢဘၣ် ဖျါထီၣ်လံ. ဖျါထီၣ်လံအဃိန့ၣ် ဒ်သိးကဘျၢအဂီၢ် ကလီၤမၢ်အဂီၢ်န့ၣ် သုကဘၣ်ပတုာ်ဝံၤတၢ်မၤသကိးဒီးဒုၣ်ဒါသုးမီၤစိရိၤလီၤ. သုမ့ၢ်မၤပတုာ်ဝဲဒီး အဝဲန့ၣ်ဒ်ယတဲတဘၣ်လၢၤဘၣ် ခါဆူမဲာ်ညါဒီး တၢ်ကကဲထီၣ်သးဒီးလီၤတံၢ်ဘၣ်ကဲလံ. ထံကဲသုတန့ၢ်လၢၤဘၣ်, ပြဲၢ်ကဲသုတသ့လၢၤဘၣ်. အဃိသုကွၢ်လၢတၢ်ထုးတၢ်တီၤ သုကွၢ်လၢပှၤတဒူၣ်တထၢတကရၢအဖုသ့ဝဲလဲၣ်. သုဘၣ်ကွၢ်လၢသုပှၤကလုာ် သုးက့ဒီတဘ့ၣ်အတဲတၢ်မၤတကးဘၣ်န့ၣ် သုကွၢ်ထဲသုးက့လွံၢ်တန့ၢ်ဘၣ်. သုဘၣ်ကွၢ်လၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်မၤတကးဘၣ်. သုဘၣ်ကွၢ်လၢသုပှၤကလုာ်လၢဟီၣ်ခိၣ်ဒီတဖျၢၣ်ယ့ၣ်. သုတၢ်ဖံးတၢ်မၤန့ၣ် မၤဟီၣ်ကၢ်ပပှၤကလုာ်ပှၤကညီအသိးစ့လၤကပီၤဒိၣ်မး. အဃိန့ၣ် ယထံၣ်လၢအကြၢးအဆၢကတီၢ်ဘၣ်လံ သုဘၣ်ပတုာ်တၢ်ဖံးသကိးမၤသကိးဒီးသုးမီၤစိရိၤပတုာ်ခဲလၢာ်, ဒီးပကမၤန့ၢ်က့ၤပှၤကညီကီၢ်တၢ်သဘျ့, တုၤမ့ၢ်မၤဘၣ်န့ၢ်ခဲလၢာ်န့ၣ် တၢ်ထူးတၢ်တီၤလၢသုမၤတ့ၢ်ဃာ်သုတၢ်န့ၣ်ဟံးက့ၤအီၤ, မတၤမးတလီၢ်ကီသုတၢ်ဟံးက့ၤ, ကၠီသူဝဲအံၤ ပဒိၣ်ကွဲးထူဝဲအဓာတ်ဆီရုံ ဟံးက့ၤ, ဖုထူစ့ဖိအဝဲ အ transportation ကွဲးတၢ်ဒိၣ်မူ transportation ဟံးက့ၤ, ပတတဲသုနီတဘၣ်, ခီဖျိသးလၢပကီၢ်အိၣ်လံ, သုမၤသ့သုမၤပၢသုတၢ်ဟံး, ဖဲဆၢကတီၢ်ခဲအံၤန့ၣ် ယထံၣ်လၢ မၤတဂ့ၤ, သုမ့ၢ်မၤဒီး ပပှၤကလုာ်တူၢ်ဘၣ်နးဒီးနးလီၤ. အခဲအံၤတံၤသကိးပယီၤဖိသ့ၣ်တဖၣ်, ပယီၤဖိသ့ၣ်တဖၣ် ဟဲတူၢ်သံသး ဟဲမၤသကိးတၢ်ဒီးပှၤကညီ, သ့ၣ်ညါသုဂ့ၢ်သုကျိၤလၢာ်ကၠီဆွ့ပယီၤတကးဘၣ် တဲလီၤပယီၤဒီးတၢ်ကစီၣ်ဘျီကတၢၢ်ဝဲန့ၣ် ဘျီဘျီဒီးပၢသံၣ်ဃုာ်န့ၣ်လီၤ. ပှၤတဲအဘျီန့ၣ်ကိးညါဒံး အခဲအပၢသံၣ်ဃုာ်ဘျီဒီးဝံၤလီၤ. အဃိယကပာ်လီၤတၢ်ကစီၣ်ဝဲသုကနၣ်ကွၢ်နီၤ, တၢ်ဘျုးယွၤဆိသုကိးဂၤဒဲး ပြီး ကိုယ်ကျိုးအတွက် အမြတ်ရှာတဲ့ လက်နက်ကိုင်တော်လှန်ရေး ဒီလိုအောက်တန်းစားတွေရှိလို့ ဒီလိုကြာမြင့်နေတယ်လို့ ကျွန်တော်တို့ပြောရဲတယ်နော်။ အောက်တန်းကျလွန်းတာပေါ့ တပ်မဟာ 4 နော်။ ဟုတ်လား။ ကဲ ကိုစီ နည်းနည်းလောက်ပြောလိုက်ဦး။ ကျွန်တော်က ဒေါသပါတယ်ဆိုတော့လေ နည်းနည်းများသွားမှာကြောက်လို့။ ဟုတ်ကဲ့၊ ဒီနေ့ဆို ကျွန်တော်တို့ ဒီမနက်ကတော့ပေါ့နော်၊ ဒီ ထိုင်းမြန်မာနယ်စပ် တနင်္သာရီတိုင်းကြားကို ကျွန်တော်တို့ အဲ့မှာ ကျောက်ကြားတွေထဲမှာ အိပ်နေရတဲ့ စစ်ဘေးရှောင်တွေ ရှိတယ်ဆိုလို့ ကျွန်တော်တို့က သွားရတာ။ အဲ့ တနင်္သာရီတိုင်းကြားမှာ။ ဒါပေမဲ့ ညတုန်းက ကျွန်တော်တို့ အဲ့နယ်စပ်မှာ အိပ်တယ်။ ကျွန်တော်တို့အိပ်တာ အောက်မှာ မွေ့ယာခင်းထားတယ်။ အပေါ်က စောင်နှစ်ထပ်သုံးထပ် ခြုံထားတယ်။ အဲ့ဒါတောင်မှ အိပ်လို့မရအောင် ချမ်းတယ်။ အဲ့လိုချမ်းတဲ့အချိန်မှာ ဒေသခံပြည်သူတွေက တောထဲမှာ စောင်လည်းမပါဘူး၊ ဂုန်နီအိတ်ကို ခြုံပြီးတော့ အိပ်နေရတယ်။ ဒါပေမဲ့လို့ ကျွန်တော်တို့ အဲ့ဒီရိက္ခာတွေ၊ အဲ့ဒီအဝတ်အစားတွေကို သွားပို့ဖို့ဟာကို ကျွန်တော် သွားလို့မရဘူး။ အဲ့ဒီနယ်မြေမှာ တပ်မဟာ 4 က စိုးမိုးထားတယ်နော်။ ကျွန်တော် အဲ့တော့ ဒီတပ်မဟာ 4 နဲ့ ပတ်သက်တဲ့ အကြောင်းအရာတွေကို ကျွန်တော် အားလုံး ကြားသိရတယ်။ ကြားသိရတာ ဘာလဲဆိုတော့ လက်ရှိ ဒီ KNU တပ်မဟာ 4 က သူက NCA ငြိမ်းချမ်းရေး အကြောင်းပြပြီးတော့ သူက စစ်ကောင်စီနဲ့ လက်တွဲထားတယ်။ လက်တွဲရုံနဲ့ အဆင့်လောက်ဆို ကျွန်တော်တို့က အပြစ်မပြောသေးပါဘူး။ ဒါကတော့ ကိုယ့်လမ်းစဉ်နဲ့ကိုယ်ပေါ့နော်။ ဒါပေမဲ့ ဆိုးတာက သူတို့က PDF တွေကိုလည်း သူတို့ ပြန်ပေးဆွဲတဲ့သဘောနဲ့ ခေါ်ထားတယ်။ လက်နက်ပေးမယ်ဆိုပြီးတော့။ ပြီးတော့ PDF တွေကို ဟိုအဖွဲ့ ငါးယောက်၊ ဒီအဖွဲ့ ငါးယောက် သူတို့ခွဲပြီးတော့ သူတို့ အင်အားဖြန့်ပလိုက်တယ်။ ဖုန်းလည်း ပေးမသုံးခိုင်းဘူး။ အဲ့ဒီ PDF တွေကို လာလှူတဲ့ မိဘပြည်သူတွေ လှူတဲ့ ရိက္ခာတွေကို သူတို့က ဘယ်လိုလုပ်လဲဆိုတော့ PDF တွေကို အရှေ့က ဒိုင်းခါပြီးတော့ စစ်ကောင်စီစခန်းကို ရိက္ခာသွားပို့တယ်။ ဒါတွေက ကျွန်တော်တို့က အချက်အလက်တွေ အကုန်လုံး ဒီ ကော်တူးလေ အောင်ယူဘက်က ရထားတယ်။ အဲ့တော့ ဒီအချိန်ဒီအခါမှာ တစ်နိုင်ငံလုံးက စစ်ကောင်စီကို ပြည်သူတွေက အားလုံး ဆန့်ကျင်တော်လှန်ပြီးတော့ လက်နက်ကိုင်အားလုံးက တိုက်နေကြတဲ့အချိန်မှာ ဒီတပ်မဟာ 4 က သူက စစ်ကောင်စီကို လက်နက်နဲ့ ပြောမယ် ကျည်ဆန်နဲ့ ရိက္ခာကို သွားပို့တယ်။ အဲ့လောက်ထိ ယုတ်မာတယ်။ နောက်တစ်ချက်က PDF ဒီ ဒေါင်းမင်းအဖွဲ့က တနင်္သာရီတိုင်း ဒေါင်းမင်းအဖွဲ့က PDF 50 ကို သူတို့ခေါ်တယ်။ လက်နက်ပေးမယ်ဆိုပြီး ခေါ်တော့ သိတဲ့အတိုင်း ကိုယ့် PDF လေးတွေကလည်း ကိုယ့်မှာ ဟို လက်နက်မရှိတော့ လက်နက်လိုချင်တယ်ဆိုတော့ သွားတာပေါ့။ ဟိုရောက်ရောက် သူတို့ လက်နက်မပေးဘဲနဲ့ အဲ့ကလေးတွေကို အားလုံးကို အဖွဲ့တွေခွဲပြီးတော့ အင်အားဖြန့်ပလိုက်တယ်။ ပြီးလို့ရှိရင် အဲ့ ဒေါင်းမင်းခေါင်းဆောင်အဖွဲ့နဲ့လည်း ပေးပြီးတော့ ချိတ်ဆက်မှု မလုပ်ခိုင်းဘူး။ ဒါတွေ နောက်ဆုံး မပြီးသေးဘူး။ နောက်ထပ် 60 ကို ထပ်ခေါ်တယ်။ အဲ့ဒီ 60 ကိုက သူတို့ စစ်ကြောင်းမှူးအမိန့်နဲ့ဆိုပြီး ခေါ်ပြီးတော့ အခုလိုပုံစံမျိုးပဲ သူတို့က သူတို့လိုတဲ့နေရာမှာ ခိုင်းထားတာ။ ခိုင်းထားပြီးလို့ရှိရင် သူတို့ ဘာလဲဆိုတော့ ဒီကလေးတွေ ပြန်ချင်တိုင်းလည်း ပြန်လို့မရဘူး။ ခေါင်းဆောင်တွေနဲ့ ဆက်သွယ်ချင်တိုင်း ဆက်သွယ်လို့မရဘူး။ နောက်ဆုံးတော့မှ ဖုန်းတောင်မှ သုံးချင်တိုင်း သုံးလို့မရဘူး။ ဖုန်းသုံးလို့ဆိုပြီးတော့ မနေ့က ဒီရဲဘော်လေးတစ်ယောက်ကို အဲ့ဒီ တပ်မဟာ 4 က တာဝန်ရှိသူတစ်ယောက်က ထုထားတာ။ အခု အဲ့ကလေးက တော်တော် ကျန်းမာရေးအခြေအနေ စိုးရိမ်ရတယ်။ ကျွန်တော်တို့ ကြားသိရတယ်။ အဲ့တော့ တော်တော်ကို စိတ်မကောင်းဘူး။ ကျွန်တော်တို့ကြားထဲမှာလည်း အခုဖြစ်နေတာက ကော်တူးလေ အောင်ယူဘက်က ကျွန်တော်တို့ကို ပြောတာ ဘာပြောလဲဆိုတော့ သူတို့က ဒီစစ်ကောင်စီနဲ့ ပေါင်းတဲ့အဖွဲ့ကို သူတို့ပစ်မယ်။ ဘယ်အဖွဲ့ပေါင်းပေါင်း သူတို့ စစ်ကောင်စီကို ပြည်သူနဲ့အတူ တော်လှန်နေတာဖြစ်တယ်။ ဒါပေမဲ့လို့ အဲ့လိုပစ်မယ့်နေရာမှာ အခု တပ်မဟာ 4 က စစ်ကောင်စီကို သွားပေါင်းနေရင်လည်း ပစ်သင့်ရင် ပစ်ရမှာပဲ။ ဒါပေမဲ့ ပစ်ဖို့နေရာမှာ PDF တွေကို သူတို့က လူသားဒိုင်းအဖြစ် အသုံးပြုထားတော့ လိမ်ခေါ်ထားတော့ ရှင်းပြောရင်တော့ PDF တွေကို လက်နက်ပေးဆို ခေါ်တယ်။ ခေါ်ပြီးလို့ရှိရင် သူတို့က လူသားဒိုင်းအဖြစ် ကာထားတယ်။ အဲ့တော့ လာပစ်မယ့်အဖွဲ့က ကိုယ့်ကလေးတွေကို ငဲ့ညှာပြီးတော့ ပစ်လို့မရဘူး ဖြစ်နေတယ်။ အဲ့တော့ ပစ်လို့မရတော့ ဒီစစ်ကောင်စီစခန်းကလည်း နှစ်နဲ့ချီပြီးတော့ သူတို့က ဒီ ကော်တူးလေ အောင်ယူဘက်က ရိက္ခာလမ်းကြောင်းကို ပိတ်ထားတာ။ ရိက္ခာပို့လို့မရဘူး။ စစ်တပ်ဘက်က အဲ့ဒီ ရိက္ခာပို့လို့မရတဲ့ အဲ့ဒီ စစ်တပ်ရဲ့ တပ်စခန်းကို ကော်တူးလေ ပြောမယ် sorry ဒီ တပ်မဟာ 4 က သူက ရိက္ခာသွားပို့နေတာ။ အဲ့လိုမျိုး အခက်အခဲတွေ အခုဖြစ်နေရတယ်။ ဒါတွေကို မိဘပြည်သူတွေအနေနဲ့က ဟို ကျွန်တော်တို့လည်း စအောင်က ကျွန်တော်တို့ ဒီလုပ်နေတဲ့လူတွေတောင်မှ KNU အဖွဲ့တွေဆိုရင် ဒါ ပြည်သူဘက်က ရပ်တည်တဲ့အဖွဲ့ပဲ ကျွန်တော်တို့က အားလုံးကို သတ်မှတ်ထားတာ။ ဒါပေမဲ့လို့ ထဲထဲဝင်ဝင် အခုလိုမျိုး တွေ့ရတဲ့အချိန်ကျတော့ တော်တော် ရုပ်ဆိုးအကျည်းတန်နေပါတယ်။ အဓိက သူတို့က ဘာလုပ်လဲဆိုတော့ အဲ့ဒီဒေသမှာရှိတဲ့ ပြည်သူတွေကို နည်းမျိုးစုံနဲ့ ခြိမ်းခြောက်တယ်။ ပြီးလို့ရှိရင် အဲ့မှာသွားတဲ့ လမ်းကြောင်းတွေကို ခရီးသွားလမ်းကြောင်းတွေကို သူတို့က ချုပ်ကိုင်ပြီးတော့ ငွေတောင်းတယ်။ ပြီးလို့ရှိရင် ဒီဟာလုပ်ရက် ဒီ ကော်တူးလေ အောင်ယူက လုပ်တာပါဆိုပြီးတော့ သူတို့က ပြန်ထုတ်ပြန်တယ်တဲ့။ အခုလက်ရှိတဲ့ ကော်တူးလေ အောင်ယူက အဲ့ဒီကိစ္စတွေကို အမိန့်တရပ်အနေနဲ့ ထုတ်ပြန်ကြေညာထားတယ်။ လက်ရှိ ကော်တူးလေ အောင်ယူက ဟို ကျွန်တော်တို့ကို ပြောတာတော့ အကိုတို့အနေနဲ့ ဒီသတင်းမီဒီယာပေါ် ချပြနိုင်လို့ရှိရင် ချပြပေးပါ။ အဲ့ဒါ ဘာလဲဆိုတော့ ဒီ တပ်မဟာ 4 အောက်မှာရှိတဲ့ နော် တပ်ရင်းတပ်ဖွဲ့ PDF တွေအနေနဲ့ အမြန်ဆုံး ဒီ တပ်မဟာ 4 ကနေ စွန့်ခွာပေးပါ။ သူတို့အနေနဲ့ လုပ်ချင်တဲ့အလုပ်ရပ်ကို ပြတ်ပြတ်သားသား လုပ်ရမယ့်အချိန်ရှိတဲ့အတွက် ဒီ PDF တွေကို ညှားနေတာ အခုတော့။ အဲ့တော့ ဒီ PDF တွေအနေနဲ့ တပ်မဟာ 4 အောက်ကနေ အမြန်ဆုံး ထွက်ခွာပေးပါ။ စစ်ကောင်စီနဲ့ ပူးပေါင်းတဲ့သူမှန်သမျှက ကျွန်တော်တို့အားလုံး ပြည်သူရဲ့ရန်သူပဲ ဒီချိန်မှာ။ ဟုတ်တယ်မလား။ ဒါ ရှင်းရှင်းလေးပဲ။ ပြည်သူအများစုက ဒီစစ်ကောင်စီကို တော်လှန်နေကြတယ်။ အဲ့ဒီအချိန်မှာ စစ်ကောင်စီနဲ့ ပူးပေါင်းတဲ့အဖွဲ့တွေသည် ဒါ ပြည်သူရဲ့ရန်သူပဲ။ ဒါကြောင့်မို့လို့ ဒါကို ပြည်သူတွေအားလုံးလည်း ကိုယ့်ကိုယ်ကိုယ် သိကြအောင် အခု ကျွန်တော်တို့ ဒီ ကော်တူးလေ အောင်ယူ ဒီ page ကရော ကျွန်တော်တို့ ဖိတ်ခေါ်လို့ ကျွန်တော်တို့နှစ်ယောက် ဒါ လာတာပေါ့နော်။ ကျွန်တော်တို့ Union Brother အဖွဲ့ကပါ။ ဒါ လာပြီးတော့ အားလုံး တင်ပြခြင်းဖြစ်ပါတယ်။ ပြီးတော့ ကျွန်တော်တို့ ဒီထိုင်းနိုင်ငံမှာရှိတဲ့ ထောက်ပို့ရေး ဒါနော် မအေလို စစ်ဖိနပ်အောက်က လွတ်မြောက်ရေး ဒါ ကျွန်တော်တို့ လာမယ့် တိုင်းရင်းသားတွေ မျိုးဆက်သစ်တွေရဲ့ ဘဝအနာဂတ် ကျွန်တော်တို့လို စစ်ကျွန်မခံရရေး ဒါ ကျွန်တော်တို့ ပြည်သူ့အစိုးရ ပြည်သူ့အာဏာ ပြန်ရရေးဆိုပြီးတော့ ဒါ လုပ်ဆောင်နေတယ်။ ဒါ ကျွန်တော်တို့ ထောက်ပို့ရေးအဖွဲ့အစည်းတွေကိုလည်း ဒါ ကျွန်တော်တို့ သိစေချင်ပါတယ်။ သိစေချင်တာကတော့ ဟဲ့ တပ်မဟာ 4 နော် မအေလုံးများ အမြဲဒါ ဖရဲသီးတစ်လုံးနဲ့ 3 ရက်နေရတာတို့နော်၊ ဒါ ကျွန်တော်တို့ ပြည်သူ့ရဲ့ ချွေးနှဲစာကို အမျိုးမျိုး လိမ်စားခဲ့တာတွေ ရှိတယ်။ ဒါတွေကို ထောက်ပံ့ကြေးငွေတွေ ဒါနော် ကျွန်တော်တို့ ဒါ လိုအပ်ချက်ရှိတာ ဒီတပ်မဟာ 4 ကို ဒါ ကျွန်တော်တို့ သတိထားစရာကို မလိုတာ၊ လုံးဝ ပေးစရာကို မလိုတာ။ ဒါ ကျွန်တော်တို့ ပြည်သူ့ရဲ့ ချွေးနှဲစာဗျ။ ဒီကောင်တွေကို ကျွန်တော်တို့ ပြည်သူ့ကိုယ်စားလှယ် ဟုတ်လား၊ ပြည်သူက မအေလုံး စစ်မျက်နှာ လွတ်မြောက်ချင်လို့ ကျွန်တော်တို့ ထောက်ပို့ရေး အဖွဲ့အစည်းတွေကို ကိုယ်စားလှယ်ရှာတယ်။ အဲ့ကိုယ်စားလှယ်ရဲ့ ကျွန်တော်တို့ရဲ့ ညံ့ဖျင်းမှု တစ်ချက်လွဲတာနဲ့ ကျွန်တော်တို့ အဆိပ်ပင်ရေလောင်းသလို ဖြစ်သွားမယ်နော်၊ အဆိပ်ပင်ရေလောင်း ဖြစ်သွားမယ်။ ဒါကြောင့် ထိုင်းနိုင်ငံမှာရှိတဲ့ ကျွန်တော်တို့ ထောက်ပို့ရေး အဖွဲ့အစည်းတွေလည်း အစစအရာရာ သတိထားပါ၊ ဒီတပ်မဟာ 4 ကိုနော်၊ ဟုတ်လား၊ သတိထားပါ။ ပြီးတော့ ကျွန်တော် ဆက်ပြောချင်တာက အခု စစ်ကောင်စီဘက်က ဝါဒမိုင်းတွေ တိုက်နေတာက အခု ကျွန်တော်တို့ ဟုတ်လား၊ ဒီ ဘာလဲ၊ ကော့ကရိတ်၊ ကော့ကရိတ်မှာ မီးရှို့တယ်။ ဟို မအေလုံးမွေးထားတဲ့ ခွေးဝဲသားတွေ တက်တက်ပြီးတော့ TikTok ပေါ်မှာ ငိုပြနေတယ်။ မသိရင် PDF က မီးရှို့သလို PDF ရှို့လိုက်တယ်ပေါ့။ သမိုင်းကြောင်းတွေ အစဉ်အလာတွေ ရှိတယ်။ သမိုင်းကြောင်း တစ်ရွက်ချင်းလှန်ကြည့်လို့ ရတယ်နော်။ စစ်ကောင်စီဟာ လက်နက်ကိုင် အဖွဲ့အစည်းနဲ့ တိုက်တယ်။ ဟုတ်လား၊ ဟုတ်လား၊ သေတယ်။ ရဲဘော်တွေ သေတော့ ငရဲမလားတဲ့။ မအေလုံးရဲ့ စကား ဂျင်းစကားကြီးနဲ့ ငရဲလားလား မလားလား မသိဘူး။ တောထဲမှာ ယာဉ်တလားလား လောက်တဖွာဖွာနဲ့ သူ့မအေလင် အလောင်းတောင် လာမကောက်ဘူး။ ရွာထဲဝင်တယ်။ သူများ သားပျိုသမီးပျို အဖွားကြီးမှမကျန် မုဒိမ်းကျင့်တယ်။ ပြီး ရွာမီးရှို့တယ်။ ရွာကို မီးရှို့တဲ့ သမိုင်းကြောင်းတွေ။ ဒါကို အခု PDF က မီးရှို့ပါတယ်ဆိုပြီးတော့ PDF ကို အကြမ်းဖက်ဆိုတဲ့ပုံကို သွင်းချင်တယ်။ ဟုတ်လား။ ဒါတွေကိုလည်း အများပြည်သူ သိပြီးသား။ ပြီးတော့ ဘုတ်ပြင်မှာ ဒါ PDF တွေကို ရှေ့ကပြေးခိုင်းတယ်၊ သူတို့အဖွဲ့အစည်းက ဝင်သတ်တယ်၊ ပြီးတော့ PDF က သတ်ပါတယ်ဆိုပြီးတော့ အကြမ်းဖက်ဖြစ် ပုံသွင်းချင်တယ်။ ဟုတ်လား။ ဒါမျိုးတွေကိုလည်း ကျွန်တော် ဟုတ်လား၊ တိုင်းရင်းသားညီအစ်ကိုတို့ မိဘပြည်သူ သိနေတဲ့အတိုင်းပဲ။ ဒါနော်။ ဒါကြောင့် ကျွန်တော်တို့ မိဘပြည်သူတွေ ဒါ ဒီချိန်မှာ ဒါ ကျွန်တော်တို့ အရေးကြီးတာပေါ့၊ ဟုတ်လားနော်။ ပြီးတော့ ဒီထဲမှာ ကျွန်တော်တို့ ပြောနေတာတွေက ကျွန်တော်တို့ နိုင်ငံရေးကို ဖာသီးဖာသာနဲ့ ကိုယ်နဲ့မသက်ဆိုင်သလို ဖာသာသာမနေဘူးဆိုလို့ရှိရင် ဒါ ကျွန်တော်တို့ အများပြည်သူသိအောင် ဝိုင်းဝန်းပြီး share ပေးသွားလို့ရတယ်။ ထပ်တင်ပေးလို့လည်း ရတယ်။ ကျွန်တော်ပြောချင်တာ ဟုတ်လား။ အခု ကျွန်တော်တို့ နိုင်ငံရေးလုပ်နေတာ ဟုတ်လား၊ ခွေးတိုးပေါက်က ဝင်လာတဲ့လူတွေ မဟုတ်ဘူး။ ဟုတ်လား။ ကျွန်တော်တို့ဘဝတွေ ကျွန်တော်တို့အသက်တွေ ပေးပြီးတော့ ဒါ ကျွန်တော်တို့ ပြည်သူအတွက် အများ ကျွန်တော်တို့ တိုင်းရင်းသားအကုန်လုံးအတွက် ဒါ ကျွန်တော်တို့ လုပ်နေရခြင်းဖြစ်တယ်။ ဒါနော်။ အခု အဲ့တပ်မဟာ 4 ဘာလဲ။ အခုပြီး သူတို့က ပြန်ပြီးတော့ ဟို သူခိုးက လူပြန်ဟစ်ထားသေးတယ်။ သူခိုးက လူဟစ်ခဲ့တာ။ ဒီမှာ သူတို့က တော်လှန်ရေးရဲဘော်များနဲ့ စောအဲခရူဇာနဲ့ ရှိရတော့ PDF ရဲဘော်များအားလုံးဆိုပြီးတော့ သူက အမေ ဒီကြေညာချက်တစ်စောင် ထုတ်ပြန်တယ်။ အဲ့ကြေညာချက်မှာ ဘာလဲဆိုတော့ ဒီ ကော်သူလေး Army ရဲ့ ဒီ တပ်ခွဲမှူးတစ်ခုဖြစ်တဲ့ ဒီ စောအဲခွီ လက်အောက်မှာရှိတဲ့ PDF တွေအနေနဲ့ အမြန်ဆုံးထွက်ခွာဖို့ဆိုပြီးတော့ သူတို့က တကယ်တကယ် PDF တွေကို ပြန်ပေးဆွဲထားတာက သူတို့။ ဒါပေမဲ့ ပြီးတော့ မဆိုင်တဲ့ဘေးအဖွဲ့ကို သူက ပြန်ပြီးတော့ အမြန်ဆုံးထွက်ခွာဆိုပြီးတော့ ကြေညာချက်ပြန်ထုတ်တယ်။ ဒီမှာ ဒါ သူတို့ဘက်က ကြေညာချက်ထုတ်ထားတာ။ အဲ့တော့ ကျွန်တော်တို့က အခု ကျွန်တော်တို့ပြောနေတာဒီ ကျွန်တော် Union Brother ကျွန်တော်ညီကို ပြောနေတာဒီ တပ်မဟာ 4 ကို ကျွန်တော်တို့က ဒီမကောင်းတဲ့စိတ်နဲ့ ကျွန်တော် စွပ်စွဲပြီး ပြောနေတာ မဟုတ်ပါဘူး။ ဒီနေ့ ဒီအချိန်အခါမှာ စစ်တပ်ကို မတိုက်ချင် ဘေးမှာထိုင်နေပါ။ ကျွန်တော်တို့ အပြစ်မပြောဘူး။ ဒါပေမဲ့လို့ တိုက်နေတဲ့သူတွေကို ဒီလိုနှောင့်ယှက်တာတော့ ဒါ ပြည်သူကို စော်ကားတာပဲ ဖြစ်တယ်။ ဒါကြောင့်မို့လို့ ကျွန်တော်တို့ ဒီကိစ္စကို လိုင်းပေါ်တက်ပြီး ပြောရခြင်းဖြစ်တယ်။ နော်၊ မတိုက်ချင် ဘေးထိုင်နေ၊ မပြောဘူး။ မင်းမတိုက်နိုင်လို့ မတိုက်တာ မင်းအကြောင်း။ ဒါပေမဲ့လို့ တိုက်နေတဲ့အဖွဲ့တွေကိုတော့ မနှောင့်ယှက်ပါနဲ့။ နော်၊ အခုလက်ရှိ တပ်မဟာ 4 ရဲ့ လုပ်ရပ်ဒီ တအားရုပ်ဆိုး အကြီးတန်ပါတယ်။ ကျွန်တော်တို့ ပြည်သူတစ်ယောက်အနေနဲ့ လုံးဝလုံးဝ ရှုတ်ချပါတယ်။ အောက်တန်းကျတယ် ဒီလုပ်ရပ်က။ ရှင်းပြောရင်တော့ PDF တွေက သိတဲ့အတိုင်း လက်နက်မပြည့်စုံတော့ သူတို့က တိုင်းရင်းသားလက်နက်ကိုင်တွေကို မဟာမိတ်လုပ်ပြီးတော့ သူတို့က ဒီစစ်ကောင်စီကို ပြန်တိုက်ကြတာ။ အဲ့ဒီအချိန်မှာ ဒီလိုမျိုး ဒီရဲ့ယုံကြည်မှုကို အခွင့်အလွဲသုံးစားလုပ်တာပေါ့။ ဟုတ်တယ်မလား၊ လက်နက်ပေးမယ် လာခဲ့ဆိုတော့ ကလေးတွေက သွားတယ်။ ပြီးတော့ လက်နက်လည်း မပေးတဲ့အပြင် ပြန်လည်းမလွှတ်ဘူး။ ပြန်ပေးဆွဲထားတဲ့သဘော ဖြစ်နေတယ်။ ပြန်ပေးဆွဲထားတဲ့သဘော ဖြစ်ပြီးတော့ စစ်ကောင်စီကို ရိက္ခာသွားပို့ရင်တောင် ဒီကလေးတွေကို ရှေ့က ကာဗာလုပ်ပြီးတော့ ရိက္ခာသွားပို့တယ်။ အောက်တန်းမကျလွန်းဘူးလား ကျွန်တော်ပြောတာ။ အဲ့ဒါကြောင့် ခွေးတိုးပေါက်က ဝင်လာတဲ့ လက်နက်ကိုင်တော်လှန်ရေး အောက်တန်းစားလို့ အဲ့တပ်မဟာ 4 ကို ပြောတာဗျာ။ ကဲနော်၊ အခုကြည့်လိုက်၊ ကျွန်တော်တို့ ဗမာဗျာ၊ ဗမာတယောက်အနေနဲ့ အခု ကျွန်တော်တို့ ဟုတ်လား၊ ကရင်တိုင်းရင်းသားတွေ စစ်ဘေးရှောင်တွေ ဒါ အစဉ်အလာ မီးရှို့ခံရတာ ဖျက်ဆီးခံရတာ၊ အခုတည်းက ကလေးငယ်တွေ ပညာရေးသင်ကြားခွင့်မရှိ၊ ဒါတွေကို ခင်ဗျားတို့ ကရင်တိုင်းရင်းသား လက်နက်ကိုင်အနေနဲ့ ခင်ဗျားတို့ ကိုယ်ချင်းစာပေးလို့ မရဘူးလား။ ခင်ဗျားတို့ အရိုးကိုက်ရရေး၊ ခင်ဗျားတို့ လုပ်ကွက်လေးရရေး၊ ခင်ဗျားတို့ ရွှေတူးရရေး၊ ခင်ဗျားတို့ တစ်မျိုးသားလုံး၊ ခင်ဗျားတို့ ကရင်တိုင်းရင်းသား တစ်မျိုးသားလုံး ခင်ဗျားတို့ အဖွဲ့အစည်းက ခင်ဗျားတို့ ချနင်းနေတာ။ အခုဆိုရင် တောထဲမှာ ပိတ်မိနေတဲ့ ပြည်သူတွေက အများအားဖြင့် ကရင်ပြည်သူတွေ ဖြစ်တယ်နော်။ ကရင်တိုင်းရင်းသား တိုင်းသူတွေ။ အဲ့တော့ ဒီဟာဒီ ပြည်သူတွေ ဒီလောက်ဒုက္ခရောက်နေတဲ့အရာကို သူတို့ကနော် ချနင်းနေတာ။ ရှင်းပြော ဒါ မင်းအောင်လှိုင်လုပ်ရပ်နဲ့ အတူတူပဲ ဖြစ်တယ်။ ကျွန်တော်တို့က မင်းအောင်လှိုင်ကြီးမှမဟုတ်၊ အောက်မှာ မင်းအောင်လှိုင်လေးတွေ မြောက်များစွာရှိတယ်ဆိုတာကို ဒီနေ့ တပ်မဟာ 4 ရဲ့ လုပ်ရပ်က ဒါ သက်သေပြတာပဲ ဖြစ်တယ်။ အောက်မှာ ပြည်သူတွေနော် ကျွန်တော်တို့ ခုနက ကျွန်တော်ပြောပြီးသွားပြီ။ ဒီလောက် သားကိုယ်တော်မှ စောင်ခြုံထားလို့ ချမ်းနေတဲ့အချိန်မှာ အဲ့ဒီတောထဲမှာနော် မိန်းကလေးတွေရော ယောက်ျား ဒီသားသမီးကလေးတွေရော မအေတွေရော အကုန်လုံး တောထဲမှာ ချမ်းချမ်းစီးနေရတယ်။ ဒါကို သွားလှူမဲ့လူ သွားလို့လည်း သွားလို့မရဘူး။ စဉ်းစားကြည့်။ အဲ့တော့ ဒီလက်နက်ကိုင်ထားတာဒီ ဘာကြောင့်ကိုင်ထားတာလဲ။ ပြောလိုက်တော့ ကရင်အမျိုးသားလွတ်မြောက်ရေးလို့၊ တန်းတူညီမျှအခွင့်အရေးလို့နော်။ ရှက်ဖို့ကောင်းတာပေါ့နော်။ မင်းတို့ အဲ့ခွေးတိုးပေါက်က ဝင်လာတဲ့ မင်းတို့ တပ်မဟာ 4 ရှက်ဖို့ကောင်းတာပေါ့။ အခု တောထဲမှာ ဟုတ်လား၊ ကရင်တိုင်းရင်းသားတွေ အခု စစ်ဘေးရှောင်တွေ ဖြစ်ပျက်နေတာ၊ ကလေးတွေ စောင်မရှိ၊ ခြင်ထောင်မရှိ၊ စားရမဲ့မဲ့ သောက်ရမဲ့မဲ့ ဘဝတွေ၊ စုတ်ပြတ်ကိုသတ်လို့ ဘဝတွေက၊ ဒါတွေကို ကိုယ်ချင်းမစာဘဲနဲ့ ကိုယ့်တမိသားစုတွေ ကောင်းစားရေးအတွက်နဲ့ ဒါ မအေလိုချကျွေးတဲ့အရိုး ခွေးကဒစ်မှာ သားရေတများများနဲ့ ကိုက်ပြီးတော့ ကျွန်တော်တို့ ပြည်သူဘက်က တောင်းဆိုတာ နောက်ဆုံး ခင်ဗျားတို့ ဒီအရေးတော်ပုံ ဖြစ်ခဲ့တယ်၊ ခင်ဗျားတို့ ပြည်သူချကျွေးတဲ့ ချွေးနှဲစာတွေကို မျိုဘူး ဆို့ဘူးခဲ့တယ်၊ ပြည်သူရဲ့ ဝယ်ပေးတဲ့ လက်နက်တွေ ခင်ဗျားတို့ သုံးခဲ့ဘူးတယ်။ ဒါပေမဲ့ ခင်ဗျားတို့ မတိုက်ရင်နေ၊ အခုမှ အရိုးကိုက်ပြီးတော့ NCA လက်မှတ်ထိုး ထိုးလိုက်၊ ဘာမှမဖြစ်ဘူး။ ဒါပေမဲ့ လုပ်ဆောင်နေတဲ့ အဖွဲ့အစည်းတွေကို ခင်ဗျားတို့ ဘာကြောင့် ပြဿနာရှာလဲနော်။ ကျုပ်တို့တောင်မှ ရိက္ခာဆင်းပို့ရင် ခွေးပြေးဝက်ပြေး ပြေးနေရတယ်။ မအေလို မကြောက်ရဘူး။ ခင်ဗျားတို့ NCA လက်မှတ်ထိုးထားတဲ့ အဲ့တော်လှန်ရေး လက်နက်ကိုင်တော်လှန်ရေး အောက်တန်းစားတွေကိုပဲ ကျုပ်တို့က ကြောက်နေရတယ်။ ကဲ၊ အဲ့ဒါကို ခွေးတိုးပေါက်က ဝင်လာတယ်လို့ပြောတော့ ခင်ဗျားတို့က သတ်မှာတို့ ဖြတ်မှာတို့ ကျုပ်ကို လာကြိမ်းတဲ့လူက ရှိသေးတယ်။ အမှန်တရားပြောတာ၊ အမှန်တရား၊ ဟုတ်လား။ အခု ဒီသတင်းနဲ့ပတ်သက်လို့ ဒါ လုံးဝ တိကျသေချာအောင် ကျွန်တော် အစတည်းက သိတယ်။ ဒါပေမဲ့ တိကျသေချာအောင် ကျွန်တော်တို့ တပ်မဟာ 4 ကိုလည်း ကျွန်တော် ဖုန်းဆက်သွားသေးတယ်။ ဒါပေမဲ့လို့ ဖုန်းကို ပိတ်ထားတယ်။ အဲ့တော့ ကျွန်တော်တို့ ဒီ ဒေါင်းမင်းအဖွဲ့ခေါင်းဆောင်ကို ကျွန်တော် ဖုန်းဆက်သွားတယ်။ ဖုန်းဆက်သွားတော့ ဒေါင်းမင်းအဖွဲ့ခေါင်းဆောင်ရော အဲ့ သူတို့ တာဝန်ရှိတဲ့သူတွေ ကျွန်တော် ဖုန်းပြန်ဖြေတယ်။ ဟုတ်ပါတယ်၊ အကိုတို့ကြားတဲ့အတိုင်းပဲ ဖြစ်တယ်။ အဲ့တော့ ဒီသတင်းကို အပေါ်က ဒီပြည်သူတွေ သိအောင်လို့ အကူအညီပေးပါ။ ဘာလို့ဆိုတော့ ဒီ သူတို့ကလေးတွေနဲ့လည်း သူ့မှာ ဒီခေါင်းဆောင်က အဆက်အသွယ်မရတော့ဘူး။ လက်ရှိ ကလေးတွေက တပ်မဟာ 4 မှာ သွားပိတ်မိနေပြီ။ အဲ့ဒါလိုမျိုး ဖြစ်နေတဲ့အတိုင်းအတာ ပြည်သူပဲ အားကိုးစရာရှိတယ်နော်။ ဒါ ဒီနေ့ ဒီခေတ်အချိန်အခါဆိုတာ ပြည်သူသာ အဓိကပါပဲနော်။ ပြည်သူကို ဆန့်ကျင်တော်လှန်ပြီးတော့ လုပ်တဲ့အဖွဲ့အစည်းမှန်သမျှက မြောင်းဘေးအကုန်ရောက်မှာပဲ။ ရှင်းရှင်းပြောရင် မင်းအောင်လှိုင်ကိုကြည့်နော်။ Empire ကြီးပါတယ်ဆိုတော့ မင်းအောင်လှိုင်တောင် ဘယ်ဘဝဖြစ်နေပြီလဲ။ အဲ့ဒါ ပြည်သူကိုအာခံတဲ့ အကျိုးဆက်ပဲ။ ဒါကြောင့်မို့လို့ ဒီနေ့ဒီအချိန်အခါမှာ ပြည်သူရဲ့ဆန္ဒကို ဦးစားပေးကြပါ။ ပြည်သူဖြစ်ချင်တာကို ဦးစားပေးကြပါ။ မိမိဆန္ဒ မိမိကောင်းစားရေးအတွက် ကိုယ်ကျိုးရှာရမယ့်အချိန် မဟုတ်ဘူး ဒီချိန်က။ ဒီချိန်က ရှင်းရှင်းပြောရင် ခပ်ရမ်းပြောရင် လူစိတ်မွေးကြရမယ့်အချိန်။ အောက်ကရှိတဲ့ ပြည်သူတွေ ဘဝတွေ စုတ်ပြတ်နေပြီ။ ခင်ဗျားတို့ကြည့်လိုက် အကုန်လုံး တိုက်တွေ ဟီးထနေတယ်နော်။ အခု BGF ကြည့်၊ ဟုတ်လား၊ စောချစ်သူတို့ ဘယ်အမျိုးသားမှ မျက်နှာမှမထောက်၊ ဘယ်စစ်ဘေးရှောင် ဘယ်တိုင်းရင်းသား မျက်နှာမှမထောက်၊ ဟုတ်လား၊ တကိုယ်ကောင်းစားရေး၊ ဟုတ်လား၊ တရုတ်နဲ့ပေါင်း ဘိန်းရောင်းမယ်၊ ဖာရုံထောင်မယ်၊ KTV ဖွင့်မယ်၊ ပန်းခြံဖွင့်မယ်၊ ဟုတ်လား၊ ကိုယ်ကျိုးအတွက်၊ ဟုတ်လား၊ အမြတ်ထုတ်ပြီးတော့၊ ဟုတ်လားနော်၊ ခွေးတိုးပေါက်က ဝင်လာပြီးတော့ အခုနောက်ထပ် တပ်မဟာ 4 လာပြန်ပြီ။ အဲဒါကြောင့် ကျုပ်တို့ ပြည်သူအနေနဲ့ ရှုတ်ချတယ်။ ကရင်တိုင်းရင်းသားတွေအနေနဲ့လည်း ရှုတ်ချတယ်။ သိလား။